ကဲ တမ့ၢ်ကီၢ်ကီၢ်ဒီးနီၤ, ကွၢ်အဝဲ ထိၣ်ဒ့ပူၤသ့ၣ်ဆီသ့ၣ်မးနီၤ, ဒုးအဆါပလဲၤကွၢ်စးထံနီၤ, ဒီဒူၣ်ဒီဒူၣ်နီၤလၢ ဆီလၢမျိုးချစ် ဒီး ဒ့ၣ် ဒီဒူၣ်နီၤ, ဒူၣ်လီၤန့ၣ်ဆါမံၤခဲ ဝဲပလဲၤကွၢ်ထိၣ်ဒ့ပူၤနီၤခဲ လဲၤကွၢ်ထိၣ်ဒ့ပူၤဝဲတၢ်အံၤန့ၣ် အဘ့ၣ်အိၣ်လီၢ်မးနီၤ, အိၣ်လၢအဖိလၢလဲၣ်မးဒီး, ထိၣ်ဒ့ဖိလၢလဲၣ်မးန့ၣ်, ဘၣ်ပာ်လီၤဆီကဲမးလီၤနီၤ, မ့ၢ်ဘၣ်ဒီး ပှၤကၠီလီၤသးနီၤ, ဒူၣ်မးန့ၣ်, မန္တလေးဒ့ၣ်, မန္တလေးဒ့ၣ်နီၤ, မန္တလေး, မန္တလေးယဘဲငါန့ၣ် သ့ၣ်ညါအံၤလၢမဒုကလံၤလၢသ့ၣ်ညါ, ထိၣ်ဒ့ဖိ, ဘီလံကီးထံဒိၣ်လီၤဝဲမး, လၢအကဲဝဲဆီမံလီၢ်သ့ၣ်လီၢ်ဆံးမးနီၤ တခါအံၤန့ၣ် ထံလီၤယွၤမး, ပလဲၤကွၢ်စီၤလၢ ဖးဒိၣ်သ့ၣ်အီၣ်ဆၣ်နီၤ, ဒိၣ်သ့ၣ်အီၣ်ဆၣ်, ဒိၣ်သ့ၣ်အီၣ်ဆၣ်, တၢ်ယီၤသ့ၣ်, အဝဲ swimming pool မးနီၤ, တၢ်လၢ swimming pool, ဆါလၢလဲၣ်ကလီၤ, ဆါဝဲသးန့ၢ်အီၤမ့ၤလၢဝဲခါန့ၣ်မးနီၤ, မ့ၤလၢဖ့, မ့ၤလၢဖ့ပၢ်အံၤနီၤ, ဘှဲတၢ်ဒိးတၢ်လၣ်ဒ့ၣ်ပၢ်အံၤတလီၤပၢ်, ပၢ်ဒိးန့ၢ်အီၤမးနီၤ, ထံၣ်အစံၣ်လၢလီၤ, ကဲ, အီၣ်တပှၢ်လီၤ, ဖီၣ်ညီအံၤနီၤ, ကွၢ်ထံတဘ့ၣ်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 နီၤ, လၢမူခိၣ်နၢ်အံၤစူၤလီၤ ပစဲးစဲးနီၤခဲန့ၣ် န့ၣ်ခီအံၤအဝဲ, အီၣ်ဘၣ်ဒုးအီၣ်လီၤဆီမးနီၤ, အဝဲဘၣ်မနုၤဃိ, အဝဲသ့ၣ်ကၠီလီၤသးမးနီၤ, ကၠီလီၤသး, တၢ်တဘ့ၣ်, တၢ်တဘ့ၣ်အကၠီဒၣ်လဲာ်လီၤနီၤ, မ့ၢ်ထံၣ်ဝဲန့ၣ်ကရီဝဲလဲာ်လီၤ, အတကးဘိ, မ့ၢ်တကွၢ်ဘၣ်. အီၣ်ပူၤလီၢ်ပူၤလီၢ်နီၤ, အီၣ်ပူၤဃီဘၣ်သ့ၣ်. ပှၢ်မူခိၣ်စူၤဒီး ခံနံၤန့ၣ်နီၤ, ခဲအံၤမူခိၣ်စူၤန့ၣ် အီၣ် တက့ၢ်ဒံးဘၣ်, ခံနံၤနီၤ, ထိၣ်ဒ့အီၣ်ဆၣ်, ထိၣ်ဒ့အီၣ်ဆၣ်, ထိၣ်ဒ့အီၣ်ဆၣ်ဘၣ်ဖီလီၤခဲအံၤ. အိၣ်လၢယံၤဂၤဖျၢၣ်ဒီး ဘၣ်ဝဲသ့ၣ်မုာ်သ့ၣ် အသ့ၣ်လုၢ်ထံလၢ လၢအဘူးအဂ့ၤတခါအံၤ ဘူးလၢလၢ ထံကျိတၢ်မဲာ်သးဒီး တြီဘၣ်လၢအဝဲ ဂၢၤမးနီၤ, ဖဲန့ၣ်သ့ၣ်လဲၤသ့ဘၣ်မး, ဂၢၤမ့ၢ်တအိၣ်ဘၣ်ဒီး ဘၣ်တဲသ့ၣ်လဲၤလိာ်ကွဲသ့မး. တဘ့ၣ်ဖံမး, တဘ့ၣ်အကၠီဒၣ်ဖံမး, တဘ့ၣ်န့ၣ် ကၠီဒၣ်ဖံမး ထီၣ်န့ၣ်ဘ့ၣ်န့ၣ်, ဘ့ၣ်ဖဲန့ၣ်ကွၢ်, အိၣ်လၢတမူတကိး, တဘ့ၣ်ဒ် သရၣ်ဖးဒိၣ်, တဘ့ၣ်လီၤတဘ့ၣ်ဒ် ဖဲန့ၣ်ဟံၣ်လီၢ်ခံခီမးနီၤ. ဟံၣ်လီၢ်ခံသူၣ်ဘၣ်အဝဲန့ၣ် လၢကွံလၢနီၤ, အဲၣ်ဒဲပိနုစဲးမးနီၤ, ဆီဂီၢ်မးနီၤ, ဆီထိၣ်ဒ့ဂီၢ်သ့ၣ်, မ့ၢ်အိၣ်ဒ်န့ၣ်မးနီၤ, တမ့ၢ်သးဒီးတၢ်ကမူၣ်အါ. မ့ၢ်တကိးကိးဂၤဒဲးနီၤ, တၢ်မူခါဒုးပှဲၤအံၤလီၤနီၤ, တနံၤအံၤပကွၢ်ထိၣ်ဒ့ဖိနီၤ, ဆီဖိသ့ၣ်ထိၣ်ဒ့ဖိသ့ၣ်အီၣ်ဆၣ်နီၤ, ဒိးန့ၢ်ကွၢ်န့ၣ်တၢ်မူတခါအံၤနီၤ, like, subscribe, share ပာ်ပနီၣ်, မ့ၢ်တကိးကိးဂၤဒဲးနီၤ, bye bye.